ဟးလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, ထါညါအံၤ ဟဲက့ၤထံၣ်လိာ်သးဒီး လိာ်သးလၢတၢ်ကစီၣ်နီၤ, တနံၤညါအံၤ မ်ကဟးဒီတဂီၤကလၢာ်နီၤ, ဟးလိာ်ကွဲလၢပှၢ်ပူၤ, ဟးဃုခးဝဲဒၣ်ဒီးထံၣ်လိာ်သးဒီးသမုၣ်သကိးလၢစတ့ဂၤသ့ၣ်တဖၣ်ဒီး အဝဲသူၣ်ဖှံသးညီဂ့ၤမးနီၤ. အဃိသတးဒီးတဟါညါအံၤန့ၣ် အဝဲယဟဲက့ၤ ဒီးဟဲက့ၤပာ်လီၤန့ၢ်ဒီပုၢ်ဒီဝဲၢ်ဝဲဒၣ် တၢ်ကစီၣ်တဟါညါဒုး အဝဲဒၣ်ဃ့ကညးဘၣ်ဆိဒီပုၢ်ဒီဝဲၢ် တၢ်ကစီၣ်တကထီတစဲး ဒီးတၢ်ဂ့ၢ်အါကလုာ်အါမံၤအဃိန့ၣ်နီၤ, အဃိန့ၣ် ယပာ်ဖှိၣ်ဝဲတပူၤဃီလီၤ. ဒီးယကတဲဝဲလၢအဂ့ၢ်တတီၤဘၣ်တတီၤတုၤလၢအဝံၤဒီး ယကတဲဖျါန့ၢ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤဒုးကဘၣ်ထွဲဘၣ်ဃးဝဲဒၣ်ဒီး တၢ်ကစီၣ်တကူဝဲဒၣ်ဘၣ်ဃးဝဲလၢ ပယီၤသုးအတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ဒီးပယီၤပဒိၣ်သ့ၣ်တဖၣ်တၢ်ဟူးတၢ်ဂဲၤအိၣ်ဒ်လဲၣ်, ဒီးအဝဲဘၣ်ဃးဝဲဒၣ်လၢ ပကညီဖိသ့ၣ်တဖၣ်လၢတၢ်ကူၣ်သ့စဲးလၤဝဲၤကျိၤသ့ၣ်တဖၣ် အတၢ်လိၣ်ဘၣ်အဖီခိၣ်သ့ၣ်တဖၣ် အတၢ်ပာ်ဖျါအိၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်တၢတခါမ့ၢ်နီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်နီၤ, မ့ၢ်ဝဲဒၣ်လၢ တဲဝဲဒၣ်ပယီၤသုးခိၣ်တဂၤ အဝဲခီဖျိလၢဘၣ်တၢ်အ့န့ၢ်အီၤလၢအသုးခိၣ်လၢအဖီခိၣ်အဃိနီၤ, ခးသံကွံာ်ဝဲဒၣ်အပျဲၢ်န့ၣ်ဃိးဂၤနီၤ, ခးသံကွံာ်အပျဲၢ်ဃိးဂၤဝံၤလီၤဒုန့ၣ် အဝဲဃ့ပူၤဖျဲးဂဲၤသးဒီး ကၠီၤဃုာ်ဒီး ကၠီၤဝဲဒၣ်ဒီးကျိဖုၣ်တခိၣ်ဒီးကျိထီတခိၣ်န့ၣ် ပူၤဖျဲးဝဲဒၣ်ဂ့ၤဂ့ၤန့ၣ်လီၤ. ဒီးတၢ်ကစီၣ်ခံခါတခါဒီး ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်မဟါကရၤမတံ မၠၣ်ဝတံၤဝ့ၢ်အပူၤနီၤ, လၢပသ့ၣ်ညါဝဲဒၣ်လၢမဲၢ်စီးဒီး မၠၣ်ဝတံၤ လၢကီၢ်ပယီၤဒီးယိၤကီၢ်ဘၢၣ်စၢၤဖဲဖဲန့ၣ်နီၤ, မၠၣ်ဝတံၤအဝ့ၢ်အပူၤန့ၣ် မ့ၣ်ပိၢ်ပိၢ်ဖးထီၣ်ဝဲတဖျၢၣ်နီၤ. ဒီးတၢ်ကစီၣ်သၢဂၤတခါန့ၣ် ကဘၣ်မ့ၢ်ဝဲဒၣ် ကမ့ၢ်ဝဲဒၣ်လၢအဝဲဒၣ် Cambodia ကီၢ်ခိၣ်ခံဂၤတဂၤ လၢကလဲၤထံၣ်လိာ်သးဒီးပယီၤသုးပဒိၣ်မ့ၢ်အီၤလၢ လၢကမၤလီၤတံၢ်ဝဲတၢ်အၢၣ်လီၤအီလီၤလၢ ဃ့ထီၣ်ဝဲဒၣ်လၢ ASEAN တၢ်အိၣ်ဖှိၣ်ပူၤယဲၢ်ထံၣ်, ဒီးတၢ်ကစီၣ်လၢခံကတၢၢ်တခါန့ၣ် ကမ့ၢ်ဝဲဒၣ် အဝဲ KNU KNLA ကညီဒီကလုာ်စၢဖှိၣ်ကရၢ အစုဒုၣ်စုတီၤဖီလာ်လၢအမ့ၢ်ဝဲဒၣ် အဝဲတီအူကီၢ်ရ့ၣ်ဖဲဖဲန့ၣ် ဘၣ်ဃးဒီးကူၣ်သ့စဲးလၤဝဲၤကျိၤ ကၠိဖိဂံၢ်ဘါသ့ၣ်တဖၣ်အါထီၣ်ဂီၢ်ထီၣ်ဝဲအဃိနီၤ, ဘၣ်ဃးလၢတၢ်လၢအလိၣ်ဘၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ် လၢတၢ်ကစီၣ်ပူၤစ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲလၢတၢ်ကစီၣ်တၢကတၢၢ်တခါမ့ၢ် ဒီပုၢ်ဒီဝဲၢ်နီၤ, ပှၤအီသံးသးခီယုၢ်ဝဲသွဲး အဃိန့ၣ် တၢ်ကဲထီၣ်သးခီၣ်ထံးခီၣ်ဘိန့ၣ် တဲဝဲဒၣ်ဒ်အံၤနီၤ, ဖဲလါယူၤထီၣ်ဝဲဒၣ် 11 သီနီၤ, လၢမြစ်ကြီးနားနီၤ, မြစ်ကြီးနားန့ၣ် ပသ့ၣ်ညါလီၤ လၢကချ့ၣ်ကီၢ်စဲၣ်တပၤနီၤ, လၢမ့ၢ်ဝဲဒၣ်နီၤ အဝဲမြစ်ကြီးနားနီၤ ပယီၤသုးကလၢၤလၢအမ့ၢ်ဝဲဒၣ် ဒ်ပသ့ၣ်ညါဝဲဒၣ် မြစ်ကြီးနားတပ်မတော် အဝဲမြစ်ကြီးနားတပ်မတော် တိုင်းမြစ် အဝဲ သင်တန်းကျောင်းအတွင်းနီၤ အရာခံဗိုလ်အောင်သန်းက စစ်သားရှစ်ဦးကို ပစ်သတ်ခဲ့ပြီး သေနတ်နှစ်လက် ယူဆောင်လွတ်မြောက် တဲဝဲနီၤ, အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ တပ်မတော်အသုးကလၢၤ လၢအမ့ၢ်ဝဲဒၣ်ပယီၤသုးမီၤစိရိၤအသုးကလၢၤ တဖျၢၣ်လၢအအိၣ်ဝဲဒၣ်လၢအဝဲဒၣ် အဝဲမြစ်ကြီးနားလၢအမ့ၢ်ဝဲဒၣ် တိုင်းမြစ်, တိုင်းမြစ်န့ၣ်စံးဒၣ်န့ၣ် ယဆိကမိၣ်န့ၣ်ကမ့ၢ်ဝဲဒၣ် ပှၤထီၣ်တၢ်သိၣ်လိကၠိတခါခါမ့ၢ်နီၤ, ဘၣ်ဃးလၢ တၢ်စၢပျံၤလၢတၢ်လၢတၢ်ကစီၣ်လၢထီထီသ့ၣ်တဖၣ်မ့ၢ်နီၤ, တၢ်ကစီၣ်လၢထီထီလၢကဘၣ်ထီၣ်လၢတၢ်လီၢ်ထီထီဒ်လဲၣ်ဒ်လဲၣ် တၢ်သိၣ်လိကၠိတဖျၢၣ်န့ၣ် သ့ၣ်ညါဝဲဒၣ်လၢပယီၤသုးခိၣ်လၢအမ့ၢ်ဝဲဒၣ် ကိးဝဲဒၣ်အမံၤလၢ အဝဲဒၣ် ဗိုလ်အောင်သန်း တဂၤအံၤမ့ၢ်နီၤ, အဝဲခးသံဝဲအပျဲၢ်န့ၣ်ဃိးဂၤ ဒီးအဝဲဃ့ပူၤဖျဲးအသးပူၤ ဒီးအဝဲကၠီၤဃုာ်ဒီးကျိဖုၣ်တခိၣ်ဒီးကျိထီတခိၣ်န့ၣ်လီၤ. တၢ်ဂ့ၢ်အဝဲဟဲကဲထီၣ်သးဒ်အံၤနီၤ, ကချ့ၣ်ကီၢ်စဲၣ်နီၤ မြစ်ကြီးနားဖဲဖဲန့ၣ်နီၤ, ကချ့ၣ်ကီၢ်စဲၣ်မြစ်ကြီးနားဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အဝဲဒ်ပသ့ၣ်ညါဒီး အဝဲဒၣ် အဝဲမ့ၢ်ဝဲဒၣ်ကိးဒၣ်လၢ ပြည်ထဲသဝီဖဲန့ၣ်မ့ၢ်နီၤ, ပြည်ထဲသဝီဖဲဖဲန့ၣ်နီၤ, ကချ့ၣ်ကီၢ်စဲၣ် မြစ်ကြီးနား ပြည်ထဲသဝီဖဲဖဲန့ၣ် ပသ့ၣ်ညါဘၣ်လၢပယီၤသုးနီၣ်ဂံၢ်နွံနီၤ, အဝဲအမၢ်ခူနီၤ, အဝဲမ့ၢ်ဝဲဒၣ် တိုင်းမြစ်အသုးကလၢၤ, တိုင်းမြစ်အသုးကလၢၤ သုးတၢ်သိၣ်လိကၠိဖဲဖဲန့ၣ်နီၤ, ပယီၤသုး အဝဲ သုးခိၣ်တဂၤလၢတၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤ လၢလါယူၤ 6 သီအနံၤန့ၣ်နီၤ, ဖဲလါယူၤထီၣ်ဝဲဒၣ် 6 သီအနံၤန့ၣ် ခီဖျိလၢပယီၤသုးအဝဲဒၣ်ဟဲသမံသမိးကွၢ်ဝဲဒၣ်သုးကလၢၤကၠိတဖျၢၣ်အံၤအဆၢကတီၢ်အခါန့ၣ်နီၤ, အသုးကလၢၤအဝဲလီၢ်ခိၣ်သ့ၣ်လၢအဒိၣ်တဖၣ်န့ၣ် ဟဲသမံသမိးဒၣ်မ့ၢ်နီၤ, ပိာ်မုၣ်ဝဲဒၣ်ဟဲသုးမ့ၢ်ဒၣ်နီၤ, အဝဲပာ်မီခၣ်တဖၣ်န့ၣ်မ့ၢ်နီၤ, အဝဲလၢ မဘခ အပှၤဒူၣ်န့ၣ်မ့ၢ်နီၤ, ဒီးအဝဲဟဲမဘခ ပှၤဘၣ်န့ၣ် ဟဲသမံသမိးဒၣ်ဆၢကတီၢ်န့ၣ်နီၤ, ထံၣ်ဝဲဒၣ်သုးဖိန့ၣ် ပယီၤသုးဖိဖဲန့ၣ် အဝဲဟံးဝဲတၢ်ဘံၣ်တၢ်ဘၢဖဲန့ၣ် အိၣ်ဝဲဒၣ်အဂၤ 10, ပယီၤသုးဖိအဂၤ 10 န့ၣ် ဟံးတၢ်ဘံၣ်တၢ်ဘၢအခါန့ၣ် ခီဖျိလၢအမူၤသ့မူၤမ့ၢ်အဃိဒီးနီၤ ပယီၤ အဝဲ ခိၣ်အနၢ်ဖဲဖဲဟဲကွၢ်ဝဲထံၣ်ဝဲဒၣ်ဘၣ်န့ၣ် အဝဲကိးဝဲဒၣ် ဗိုလ်အောင်သန်း မ့ၢ်နီၤ, အဝဲ ဗိုလ်အောင်သန်း န့ၣ် အဝဲကဲဝဲဒၣ် အဝဲသုးခိၣ်လၢအယၢ်ခံဂၤတဂၤ အဲၣ်ဒိးတဲဒ်မ့ၢ်နီၤ, ဒီးအဝဲကိးဝဲ ဗိုလ်အောင်သန်း လီၤဒ်န့ၣ်နီၤ အဝဲအ့န့ၢ်ဝဲဒၣ် ဗိုလ်အောင်သန်း မ့ၢ်နီၤ, အ့န့ၢ်ဝဲဒၣ် ဗိုလ်အောင်သန်း ဘၣ်မနုၤအဃိလၢနပျဲၢ်တဖၣ်အံၤန့ၣ် မၤဒ်အံၤလဲၣ်, ခီဖျိလၢနပျဲၢ်တဖၣ်မၤဒ်အံၤအဃိန့ၣ် မူၤအီသ့အီမ့ၤအီကသ့ၣ်အီကသီနမူၤယါမးလၢ ဖဲန့ၣ်ဒီး ဗိုလ်အောင်သန်း န့ၣ် ပှံၢ်ထီၣ်တၢ်မ့ၢ်နီၤ, အဝဲပှံၢ်ထီၣ်ဝဲဒၣ် အဝဲအသုးခိၣ်လၢအဒိၣ်တဖၣ်န့ၣ်ဒီး အဝဲက့ၤကိးဝဲအပျဲၢ်အဂၤ 10 န့ၣ်, က့ၤကိးဝဲဒ်သိး ကစံၣ်ညီၣ်ဝဲအသိးဒီး ဖဲန့ၣ်အခါန့ၣ် အဆၢကတီၢ်န့ၣ်နီၤ အဝဲဖဲပှၤအ့န့ၢ်အီၤဝံၤ ပှၤတဲအီၤဝံၤဒီး အဝဲက့ၤလီၤ, အဝဲက့ၤဒီးဟါလီၤခီန့ၣ် အဝဲကိးဝဲဒီးရဲၣ်လီၤဝဲဒၣ်အပျဲၢ်န့ၣ်အဂၤ 10, အပျဲၢ်န့ၣ်အဂၤ 10 ဖဲန့ၣ်ရဲၣ်လီၤဝဲဝံၤန့ၣ်နီၤ အဝဲထုးထီၣ်ကျိဒီး အဝဲခးသံဝဲလီၤ. ခးဝဲဒၣ် ခးဝဲဒၣ်တဂၤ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  ခီဖျိလၢခးဝဲအဃိတးဒီးနီၤ အဝဲ မ့မ့ၢ်လၢအဝဲဃု အဝဲဃိး အဝဲဃိးဂၤတသံ သံဝဲတဘျီဃီ မ့မ့ၢ်လၢအဝဲခံဂၤတဘၣ်ဒိနီၤ လီၤဃံ မ့မ့ၢ်လၢအဝဲဂၤခံဂၤန့ၣ် စံၣ်ပူၤမး ခဲလၢာ်ခဲဆ့ဂၤ 10 လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် သ့ၣ်ညါဘၣ်ဝဲဒၣ်လၢနီၤ အဝဲဒၣ်အဝဲပိာ်သးန့ၣ် အဝဲကၠီၤထီၣ်ဝဲဒီးကျိဖုတခိၣ်ဒီးကျိထီတခိၣ် ကစၢ်န့ၣ် စံၣ်ပူၤဖျဲးအသးယဲလီၤ. စံၣ်ပူၤဖျဲးအသးန့ၣ် တုၤလၢခဲအံၤန့ၣ်နီၤ ပှၤဃုအီၤတဘၣ်လၢၤဘၣ်နီၤ မ့ၢ်အဝဲလဲၤစံၣ်တၢ်လီၢ်ဖဲလဲၣ်ဖဲလဲၣ်ပှၤတသ့ၣ်ညါလၢၤဘၣ်. ဒီးတၢ်တယာ်ဝဲဒၣ်လၢအဝဲကဟဲက့ၤစံၣ်ဝဲဒၣ်လၢ အဝဲပယီၤပဒိၣ်လၢအဝဲမၤဝဲဒၣ်တၢ်မုာ်တၢ်ခုၣ်ကီၣ်ကးအဖှဲးလၢ NUG တၢ်ကရၢကရိအပူၤန့ၣ်နီၤ အဝဲတၢ်တယာ်ဝဲလၢအဝဲတုၤဝဲလၢန့ၣ်လံနီၤ ခီဖျိလၢအပျဲၢ်သ့ၣ်တဖၣ်န့ၣ် သူတၢ်မူၤတၢ်ဘှီး ဒီးတၢ်လဲၤသမံသမိးလီၤတ့ၢ်က့ၤပယီၤသုးလၢအသံသ့ၣ်တဖၣ်န့ၣ်နီၤ မ့မ့ၢ်လၢအဝဲအလီၢ်အကျဲမးနီၤ အလီၢ်အကျဲအိၣ်တၢ်လီၢ်တၢ်ကျဲဖဲတဲဒိဒ်သိး အဝဲဘၣ်ရၤအံၤတဖၣ်န့ၣ် ဒီးအလဲၤကွၢ်ဝဲဒၣ်န့ၣ် အိၣ်ဝဲဒၣ်ဒီးသံးမ့ၢ်ဂ့ၤ ကသံၣ်မ့ၢ်ဂ့ၤ တၢ်မူၤတၢ်ဘှီးကသံၣ်ကလုာ်ကလုာ်မးနီၤ ကဒီးလၢသူဝဲဒၣ်လၢပှၤအီဝဲဒၣ်လၢ အဝဲကိးဒၣ်လၢကၠွၣ်စ့မးနီၤ ကသံၣ်ယါဒီး ကသံၣ်နအီလၢနတသ့ၣ်ညါလၢၤတၢ်နီတမံၤဘၣ် ယဲန့ၣ် တအိၣ်ကလုာ်ကလုာ်မးနီၤ သူဝဲဒၣ်မူၤတၢ်ဘှီးယဲန့ၣ်အဃိန့ၣ်နီၤ ခီဖျိလၢယဆိကမိၣ်န့ၣ် အဝဲကတဲပျဲၢ်န့ၣ် ကတဲဘျုးဘျီလံ တဲဝဲတန့ၢ်ဘၣ်အဃိသတးဒီး အခိၣ်အနၢ်တၢ်ဖီခိၣ်န့ၣ် ဟဲအ့န့ၢ်အီၤမးနီၤ ပဝဲသးန့ၣ် ဟဲအ့န့ၢ်အီၤဒီး အဝဲကဲဝဲသုးခိၣ်ခံဂၤတဂၤ နပျဲၢ်သဲးဝံၤဒၣ်အဝဲဒၣ် အဂၤ 10 န့ၣ် အဝဲခးသံ ကခးသံဝဲခဲလၢာ်လီၤမးနီၤ သနာ်က့ခီဖျိလၢနခး နရဲၣ်လီၤပှၤညီထံ နခးန့ၢ်အဝဲခံဂၤန့ၣ် စံၣ်ပူၤဒီး အဂၤခံဂၤန့ၣ်ဘၣ်ဒိ အဝဲဃိးန့ၣ်သံဝဲန့ၣ်လီၤ. ဒီးတၢ်ကစီၣ်ဝဲန့ၣ် သုမ့ၢ်ဘၣ်သ့ၣ်ညါလီၤတံၢ်လီၤဆဲးန့ၣ် သုနုာ်လီၤဖးဝဲဒၣ်လၢ ထၣ်ဆံလ့တၢ်ကစီၣ်ပူၤမ့ၢ်ဂ့ၤ လီၤဝဲဒၣ်စ့ၢ်ကီး မ့ၢ်လၢအဝဲ ခေတ်သစ် Media တၢ်ကစီၣ်စ့ၢ်ကီးလီၤဝဲဒၣ် MPP တၢ်ကစီၣ်စ့ၢ်ကီးလီၤဝဲဒၣ် People's Spring တၢ်ကစီၣ်စ့ၢ်ကီးလီၤဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်နီၤ ဒီပုၢ်ဒီဝဲၢ် ပကလဲၤကဒီးဝဲဒၣ်လၢတၢ်ကစီၣ်ခံပတီၢ်တပတီၢ်နီၤ တၢ်ကစီၣ်ခံပတီၢ်တပတီၢ်န့ၣ် မ့ၢ်ဝဲဒၣ်ဖဲဒၣ်ပသ့ၣ်ညါဘၣ်ဝဲဒၣ် လါယူၤအဝဲ 13 သီနံၤနီၤ ဟါလီၤခီနၣ်ရံၣ် 10 နီၤ ဖဲမၠၣ်ဝတံၣ် ယၤကွဲးပူၤ ယၤကွဲးလွံၢ်မးနီၤ ယၤကွဲးလ့ဖဲန့ၣ် ပယီၤသုးကၢ်ဖိၣ်အရူတဖျၢၣ်န့ၣ်နီၤ မ့ၣ်ပိၢ်ပိၢ်ဖးထီၣ်မးနီၤ မ့ၣ်ပိၢ်ပိၢ်ဖးထီၣ်ဘျီဝဲအံၤဒီး ယဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ဟူဝဲလၢတၢ်ကစီၣ်လၢအဂၤဖးကအိၣ်ထီၣ်လီၤ. တယံာ်တမီၢ်ဘၣ်ဒီး ယဆိကမိၣ် video clip တဖၣ်လၢကရၤလီၤသးစ့ၢ်ကီးလီၤ လၢ YouTube Facebook ပူၤကအိၣ်ဝဲဒၣ်စ့ၢ်ကီးလီၤ. ဘၣ်မနုၤအဃိလဲၣ် တၢ်ပိၢ်ထီၣ်တဘျီအံၤ ပှၤအိၣ်လၢကီၢ်ကၠီၣ်တဲၣ်ပူၤတကပၤစံးဝဲဒၣ် ဖုးဘၣ်မၤအသးလီၤမးနီၤ တၢ်ပိၢ်န့ၣ် လၢမ့မ့ၢ်ဖဲပှၤအိၣ်ဖဲမၠၣ်ဝတံၣ်ပူၤဝ့ၢ်ပူၤတဖၣ်န့ၣ် တဲဝဲဒၣ် ဟံၣ်သ့ၣ်တဖၣ်န့ၣ် တထြၢးမၤသးဟူးထီၣ်ဝဲဒၣ်န့ၣ်လီၤ. အဃိသတးဒီးဖဲတၢ်ဆၢကတီၢ်ဘံဘူဆၢကတီၢ်အံၤလၢအပူၤကွံာ်န့ၣ်ဒီး ပသ့ၣ်ညါဘၣ်လၢမၠၣ်ဝတံၣ်ဒီး အဝဲဒၣ် မဲၣ်စီးအဘၢၣ်စၢၤ ယိၤအဝဲ ယိၤတိၤတြီၢ်ခီၣ်တဲာ်တဘိန့ၣ် တၢ်မၤပိၢ်ထီၣ်စ့ၢ်ကီးမ့ၣ်ပိၢ်ဖဲ BGF ရူဖဲန့ၣ်ဝံၤတဘျီလံ. ဒီးခဲအံၤဒီးလၢပယီၤသုးအဝဲ ကၢ်ဖိၣ်အရူမးနီၤ ပယီၤသုးပဒိၣ်အရူန့ၣ် ဖဲမၠၣ်ဝတံၣ်တဖျၢၣ်န့ၣ် ဘၣ်တၢ်မၤပိၢ်ထီၣ်ပိၢ်ထီၣ်ဝဲဖးဒိၣ်ဖးထုဒီး ပှၤအိၣ်လၢဝ့ၢ်ဒၣ်လဲာ်တုၤဒၣ်လဲာ်ဝ့ၢ်ဒီတဝ့ၢ်န့ၣ်နီၤ အဝဲနီၢ်သးမံဖုးဘၣ်သးကိးဂၤဒဲး နၢ်ဟူဝဲကိးဂၤဒဲးန့ၣ်လီၤ. လၢကၠီၣ်တဲၣ်ကီၢ်မဲၣ်စီးပူၤစ့ၢ်ကီးနီၤ ပှၤအိၣ်ဝဲဒၣ်လၢအဝဲစီဆှံလၢအမံၤလၤသ့ၣ်တဖၣ် အိၣ်လၢထံကၢၢ်နံၤဒီး ဒီးကလဲၤလီၤဆူထံကၢၢ်နံၤ မံၤလၤလၢအဝဲမံၤလၤလၢအစံတဖၣ်ဒၣ်ဒီးနၢ်ဟူဝဲဒၣ်န့ၣ်လီၤ. နၢ်ဟူဝဲဒၣ်မးနီၤ ဘၣ်မနုၤဃိလၢမ့ၣ်ပိၢ်ဝဲန့ၣ် ပိၢ်ဖးထီၣ်ဖဲန့ၣ်မးနီၤ. အဃိသတးဒီး မ့ၢ်မတဂၤမတဂၤမး တၢ်သံတၢ်ပှၢ်ဘၣ်ဒိထဲလဲၣ်ဒီး တၢ်တသ့ၣ်ညါလီၤတံၢ်လီၤဆဲးဝဲဒံးဘၣ် တၢ်ကဃုသမံသမိးဝဲဒၣ် အဖၢမုၢ်အဆၢကတီၢ်န့ၣ်လီၤ. အဃိသတးဒီးပကလဲၤကဒီးဝဲဒၣ်လၢ အဝဲတၢ်ကစီၣ်သၢပတီၢ်တပတီၢ်နီၤ သၢပတီၢ်တပတီၢ်န့ၣ်မ့ၢ်ဝဲဒၣ်ဒ်အံၤနီၤ ဒ်အပူၤကွံာ် ပသ့ၣ်ညါဘၣ်ဝဲဒၣ်လၢ ကီၢ်မုၢ်ထီၣ်အ့ရှၢလၢထံကီၢ်ဘ့ၣ် 10 လၢအမ့ၢ်ဝဲ အာဆီယံ ထံကီၢ်သ့ၣ်တဖၣ်နီၤ တၢ်ထံၣ်ဖိတၢၣ်ပီသကိးဝဲဒၣ်ဘၣ်ဃးလၢ တၢ်ကမၤလီၤတံၢ်လီၤဆဲးက့ၤဝဲဒၣ် တၢ်အဝဲ အာဆီယံ တၢ်သိၣ်တၢ်သီခါဆူညါလၢတၢ်လဲၤထီၣ်လဲၤထီအဂ့ၢ်အကျိၤ ဒီးတၢ်အၢၣ်လီၤတူၢ်လိာ်ဝဲဒၣ်လၢယဲၢ်ထံၣ်အကျါန့ၣ် လၢအပူၤကွံာ်န့ၣ် ပသ့ၣ်ညါဘၣ်ဝဲဒၣ်လၢ Cambodia ကီၢ်ခိၣ် တဂၤအိၣ်ဒီးတၢ်ရဲၣ်တၢ်ကျဲၤဒီးလဲၤထံၣ်လိာ်သးဒီးပယီၤသုး မီၤစိရိၤ ဘၣ်ဆၣ်သနာ်က့န့ၣ် ဒ်တၢ်ဟ့ၣ်လီၤဝဲဒၣ် တၢ်သိၣ်တၢ်သီယဲၢ်ထံၣ်နီၤ တၢ်သိၣ်တၢ်သီယဲၢ်ထံၣ် တၢ်ဘၣ်သူၣ်ဘၣ်သးယဲၢ်ထံၣ် ပယီၤသုးမီၤစိရိၤတကပၤန့ၣ်နီၤ ထုးဝဲတၢ်ဆၢကတီၢ်မးနီၤ မ့ၢ်ထုးဝဲတၢ်ဆၢကတီၢ်အဃိ ခဲအံၤန့ၣ် ခီဖျိတၢ်စံးဆၢသ့ၣ်တဖၣ်တဟဲထီၣ်ဝဲနီတမံၤဒံးဘၣ် အဃိသတးဒီးခဲကဲတဘျီဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ အာဆီယံ ကီၢ်ခိၣ်ခံဂၤတဂၤလၢ အဝဲကလဲၤ အဝဲကဲဝဲဒၣ် Cambodia ကီၢ်ခိၣ်ခံလၢအဝဲကလဲၤထံၣ်လိာ်ကဒီးအသး ဒီးပယီၤသုးမီၤစိရိၤအသီတဘျီလၢလါယူၤ 29 သီတလါညါအံၤ ဒီးအသီ 30 ဘၣ်ဆၣ်ဖဲန့ၣ် လၢကလဲၤတဲလီၤတံၢ်လီၤဆဲးက့ၤဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢတၢ်ထံၣ်လီၤပလိာ်လၢယဲၢ်ထံၣ် လၢကဘၣ် တဲဒီးပယီၤသုးပဒိၣ်ကဘၣ်လူၤပိာ်ထွဲဝဲမးနီၤ လၢအကျါန့ၣ် ပၣ်ဃုာ်ဝဲစ့ၢ်ကီးခီဖျိတၢ်ဂ့ၢ်တၢ်ကျိၤလၢ ကီၢ်ပယီၤပဒိၣ်လၢအဂ့ၢ်လိာ် အဂ့ၢ်လိာ်ဝဲဒၣ်လၢဘၣ်ဃးဝဲဒၣ်လၢ democracy အကျဲ NUG အပၣ်တံသ့ၣ်တဖၣ်န့ၣ် ကဘၣ်တၢ်သ့ၣ်ပာ်ပနီၣ်အဂီၢ်န့ၣ်နီၤ အဃိန့ၣ် မ့ၢ်အီၤလဲၤတအဲၣ်ဒိးတူၢ်လိာ်ဝဲဘၣ် အဃိသတးလၢတၢ်ဂ့ၢ်ဝဲအဖီခိၣ်န့ၣ် ဒ်သိး အလီၤတံၢ်ထဲလဲၣ်တလီၤတံၢ်ထဲလဲၣ်န့ၣ် အဝဲဒၣ် Cambodia အကီၢ်ခိၣ်ကလဲၤထံၣ်လိာ်သကိး ဒီးကတဲသကိးဝဲဘၣ်ဃးဒီးတၢ်ဂ့ၢ်တၢ်ကျိၤအကလုာ်ကလုာ် ဘၣ်ဃးဝဲဒၣ်လၢခါဆူညါထံကီၢ် အာဆီယံ ကီၢ်မုၢ်ထီၣ်အ့ရှၢ အဘ့ၣ် 10 န့ၣ် ကလဲၤသးလၢအဂ့ၢ်အဝီ ကအိၣ်ဒီးတၢ်မၤသကိးတၢ်ဂ့ၢ်ဝီအဂီၢ်န့ၣ် အာဆီယံကီၢ်ခိၣ်ကလဲၤထံၣ်လိာ်သးဒီးပယီၤသုးပဒိၣ် ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ကစီၣ်ကစဲးလဲၤကဒီးသးလၢ ခံလၢတၢ်လဲၤထံၣ်လိာ်သးမ့ၢ်ဝံၤ တၢ်ကမၤသးဒ်လဲၣ်အီၤဒ်န့ၣ် လၢပကညီဖိတကပၤစ့ၢ်ကီး ကြၢးပပာ်သူၣ်ပာ်သးဒီးထံဒီးနါစ့ၢ်ကီးန့ၣ်လီၤ. အဃိသတးဒီးန့ၣ် ပကလဲၤကဒီးဝဲဒၣ်လၢ တၢ်ကစီၣ်လၢလွံၢ်ပတီၢ်တပတီၢ်နီၤ တၢ်ကစီၣ်လၢအဝဲကဲဒၣ်လွံၢ်ပတီၢ်တပတီၢ်န့ၣ် မ့ၢ်ဝဲဒၣ်ဒ်အံၤနီၤ ကညီဒီကလုာ်စၢဖှိၣ်ကရၢအစုဒုးစုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ခံ လၢပသ့ၣ်ညါဘၣ်ဝဲဒၣ်တီအူကီၢ်ရ့ၣ်ဖဲဖဲန့ၣ် ခီဖျိလၢကၠိဖိဂံၢ်ဘါသ့ၣ်တဖၣ်ဟဲအါထီၣ်ဝဲဒၣ် အါန့ၢ်အစးတဖၣ်ခံစးအဃိနီၤ ခီဖဲတၢ်အိးထီၣ်က့ၤဝဲကၠိအံၤ ဘၣ်ဃးဝဲဒၣ်လၢ KNU တၢ်စုဒုးစုတီၤဖီလာ်လၢ အဝဲပၢဆှၢအဝဲကၠိသ့ၣ်တဖၣ် ဒ်အမ့ၢ်ဝဲတီၤထီကၠိမ့ၢ်ဂ့ၤ, တီၤဖုၣ်ကၠိမ့ၢ်ဂ့ၤ, တီၤခၢၣ်သးကၠိမ့ၢ်ဂ့ၤ, အဝဲကတီၤစိကၠိမ့ၢ်ဂ့ၤ, ဒီးအဝဲဒၣ် ပသ့ၣ်ညါဝဲဒၣ်လၢ ခီလ့ၣ်ကၠိမ့ၢ်ဂ့ၤနီၤ, ပသ့ၣ်ညါဝဲဒၣ်လၢ ဖၠၣ်စိမိၤကၠိသ့ၣ်တဖၣ်မ့ၢ်နီၤ, ဖဲန့ၣ်လၢအအိၣ်ဖဲတီအူကီၢ်ရ့ၣ်အပူၤန့ၣ်နီၤ, ခီဖျိလၢခူပူၤဝ့ၢ်ပူၤတၢ်အိၣ်သးတဘၣ်လီၢ်ဖီဒံးဘၣ်အဃိ ဒီးအဝဲဒၣ် ကမျၢၢ်ဖိတနီၤနီၤဟဲက့ၤအိၣ်ဖှိၣ်က့ၤဝဲလၢတီအူဝ့ၢ်ပူၤ, ဒီးကထီၣ်ဝဲဒၣ်ကၠိလၢဘၣ်ဃးဝဲဒၣ်ကီၢ်သူလ့ၤပၢဆှၢဟီၣ်ကဝီၤ ဒီးကၠိသ့ၣ်တဖၣ်အိးထီၣ်က့ၤအဆၢကတီၢ်ခဲအံၤ သ့ၣ်ညါဝဲဒၣ်လၢတၢ်လိၣ်ဘၣ်ဝဲအိၣ်ဒၣ်ကလုာ်ကလုာ်အဃိဒီး ပသ့ၣ်ညါဘၣ်ဝဲဒၣ်လၢ KNU တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲလံ. တကးဘၣ်မဲာ်ညါန့ၣ် တီအူကီၢ်ရ့ၣ်တၢ်ကစီၣ်စ့ၢ်ကီး ဘိးဘၣ်ရၤလီၤကွဲးလီၤဝဲဒၣ်လံ. တကးဘၣ်ဟီဒုန့ၣ် ဆှၢန့ၢ်အဂၤသ့ၣ်တဖၣ်ဒီပုၢ်ဒီဝဲၢ်ကနၢ်ဟူဘၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလၢကၠိဖိသ့ၣ်တဖၣ်အါထီၣ်ဝဲလဲၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, စးထီၣ်ဝဲဒၣ်လၢ 2021 ဒီး 2022 ဘၣ်ဆၣ်ဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသုးက့ခံထဲဒၣ်ထိၣ်လွံၢ်ဝါကၠိတဖျၢၣ်မ့ၢ်နီၤ, ထိၣ်လွံၢ်ဝါကၠိန့ၣ်နီၤ မ့ၢ်ဝဲဒၣ်တီၤထီကၠိတဖျၢၣ်, လၢအပူၤကွံာ်န့ၣ် ကၠိဖိနီၣ်ဂံၢ်န့ၣ် အိၣ်ဝဲဒၣ် 750 ဂၤမ့ၢ်နီၤ, ခဲအံၤခီဃီၤကဒီးဝဲဒၣ် အဝဲ 750 ဂၤ ဒီးအဝဲဒၣ်ပှၤအိၣ်လၢ border မ့ၢ်နီၤ, အိၣ်ဝဲဒၣ်လၢတၢ်သူၣ်ထီၣ်ဖီခိၣ် ကၠိဖိလၢအိၣ်လၢ border အိၣ်ဝဲ 300, ဒီးမ့မ့ၢ်လၢတနံၣ်ညါအံၤ 2022 ဆူ 2023 န့ၣ်နီၤ, ကၠိဖိသ့ၣ်တဖၣ်န့ၣ် အိၣ်ဝဲဒၣ် 1400 ဒီးအဝဲဒၣ်ပှၤအိၣ်လၢ border န့ၣ် တုၤဒၣ်လဲာ်လၢ 500 ဂၤန့ၣ်လီၤ. အဝဲန့ၣ်မ့ၢ်လၢထိၣ်လွံၢ်ဝါကၠိတဖျၢၣ်န့ၣ်လီၤမ့ၢ်နီၤ, ထိၣ်လွံၢ်ဝါကၠိအီၤဒုန့ၣ် ဘၣ်တၢ်သူၣ်ထီၣ်လၢ 2015 ဘၣ်ဒီးနီၤ, အဝဲ 2015 2017 ဖဲန့ၣ်မ့ၢ်နီၤ အဝဲဝံသးစူၤတဲမ့ၢ်တလီၤတံၢ်ဘၣ်အီၤဒီး ဃ့ကညးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, ဒီးဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢအဝဲဒၣ် အဝဲပသ့ၣ်ညါဘၣ်ဝဲဒၣ်လၢအဝဲန့ၣ်မ့ၢ်ဝဲဒၣ်တီအူကီၢ်ရ့ၣ်နီၤ, လၢပသ့ၣ်ညါဝဲဒၣ်လၢ အဝဲ တၢ်တကပၤန့ၣ် ဘၣ်ဃးဝဲဒၣ်လၢ အဝဲ မ့မ့ၢ်လၢဒီဖးခိၣ်ကီၢ်ဆၣ်မ့ၢ်နီၤ, မ့မ့ၢ်လၢဒီဖးခိၣ်ကီၢ်ဆၣ်တကပၤဟီဒုန့ၣ် ပသ့ၣ်ညါဘၣ်ဝဲဒၣ်လၢ တီၤထီကၠိန့ၣ် လၢအပူၤကွံာ်န့ၣ် ကိးဝဲဒၣ်လၢဆၣ်သူလ့ၤတီၤထီကၠိန့ၣ် အိၣ်လၢဒီဖးခိၣ်ကီၢ်ဆၣ်ဖဲတဖျၢၣ်န့ၣ်နီၤ, သုးက့ခံပူၤစ့ၢ်ကီး လၢအပူၤကွံာ် 2021 ဒီး 2022 န့ၣ် ကၠိဖိနီၣ်ဂံၢ်အိၣ်ဒၣ်ထဲ 160 ဂၤ, ဒီးအဝဲဒၣ်ပှၤအိၣ်လၢ border အီၤဒုန့ၣ် အဝဲဒၣ် အဝဲစှၤမ့ၢ်နီၤ, အတအါန့ၢ်ဒံးအပူၤဖဲန့ၣ်လၢၤဘၣ်. သနာ်က့န့ၣ်နီၤ ခဲခဲအံၤ ပသ့ၣ်ညါဘၣ်ဝဲဒၣ်လၢနီၤ ကၠိဖိန့ၣ်နီၤ အဝဲဟဲအါထီၣ်ကဒီးဝဲဒၣ်နီၤ ဖဲ 2022 ဒီး 2023 အတီၢ်ပူၤန့ၣ် ကၠိဖိန့ၣ်ဟဲအါထီၣ်ဝဲဒၣ် 430 ဂၤနီၤ. အဃိသတးဒီးနီၤ မ့မ့ၢ်ဒီးလၢအဝဲဒၣ် တီအူကီၢ်ရ့ၣ် ထီတထူၣ်ကီၢ်ဆၣ်တကပၤအီၤဒုန့ၣ်နီၤ အဝဲန့ၣ်အီၤဒုန့ၣ် တီၤခၢၣ်သးကၠိအီၤဒုန့ၣ် ပသ့ၣ်ညါဝဲဒၣ်လၢကၠိဖိန့ၣ်နီၤ လၢအပူၤကွံာ်န့ၣ် အိၣ်ဝဲဒၣ်ထဲ 160 ဂၤလီၤနီၤ, 160 ဂၤဒီးခဲခဲန့ၣ် ဟဲအါထီၣ်ကဒီးဝဲဒၣ် 220 ဂၤန့ၣ်လီၤ. အဃိသတးလၢတၢ်ဂ့ၢ်ဝဲအံၤကလုာ်ကလုာ်အဃိ ကၠိဖိကၠိသရၣ်သ့ၣ်တဖၣ် ဒီးကၠိကမံးတံာ်သ့ၣ်တဖၣ်န့ၣ် တၢ်လိၣ်ဘၣ်ဝဲတထံၣ်န့ၣ် မ့ၢ်ဒၣ်တၢ်ကဘၣ်သူၣ်အါထီၣ်က့ၤဝဲဒၣ်ကၠိ, ခီဖျိတၢ်လီၢ်တၢ်ကျဲသ့ၣ်တဖၣ်အိၣ်ကတီၤပာ်သးလၢအအိၣ်လၢပူၤကွံာ်န့ၣ် ခီဖျိတၢ်လီၢ်တၢ်ကျဲအံၤအဃိန့ၣ် တၢ်ကဘၣ်မၤလဲၢ်ထီၣ်က့ၤဝဲဒၣ် အဝဲဒၣ်ကၠိ ဒီးအဝဲဒၣ်ဘၣ်ဃးလၢကၠိတၢ်ပၢတၢ်လီသ့ၣ်တဖၣ်နီၤ ဒီပုၢ်ဒီဝဲၢ်လၢအိၣ်လၢကီၢ်ချၢမ့ၢ်ဂ့ၤ, ဒီပုၢ်ဒီဝဲၢ်အိၣ်လၢကီၢ်ပူၤမ့ၢ်ဂ့ၤ, ဒီပုၢ်ဒီဝဲၢ်အိၣ်လၢထံဂုၤကီၢ်ဂၤမ့ၢ်ဂ့ၤ, တၢ်ကရၢကရိဂုၤဂၤလၢဘၣ်ထွဲဘၣ်ဃးလၢကညီဒီကလုာ်သ့ၣ်တဖၣ်မ့ၢ်ဂ့ၤ, ဘၣ်ဃးလၢကူၣ်သ့စဲးလၤဝဲၤကျိၤဒီးသ့ချံစဲးလၤ တၢ်ဖံးတၢ်မၤအဝဲၤကျိၤဝဲၤဒ့လၢအိၣ်ဝဲဒၣ်လၢ KNU သုးက့ခံဟီၣ်ကဝီၤပူၤသ့ၣ်တဖၣ် ဒီးသုးက့အဂၤသ့ၣ်တဖၣ်ခဲလၢာ်စ့ၢ်ကီးဒီး ခဲအံၤလိၣ်ဘၣ်အါထီၣ်ဝဲဒၣ်ဘၣ်ဃးလၢ ဒ်သိးစၢၤသွဲၣ်သီဖိသ့ၣ်တဖၣ်ကမၤလိဘၣ်တၢ် ခါဆူညါကဖျိးစိဒီးအဂီၢ် ကသ့ၣ်ညါနၢ်ပၢၢ်တၢ်ဒိၣ်ဒိၣ်ထီထီလဲၣ်လဲၣ် ထိၣ်သတြီၤသးဒီး အဝဲ ပှၤထံဂုၤကီၢ်ဂၤ ဖံးဘၣ်ကိၣ်ကသ့အဂီၢ်န့ၣ်နီၤ သုလိၣ်ဘၣ်ဝဲဒၣ် အဝဲတၢ်ဆီၣ်ထွဲမၤစၢၤစ့ၢ်ကီးန့ၣ် အဝဲဖျါလီၤမ့ၢ်နီၤ လၢတၢ်ကွဲးအပူၤန့ၣ် သနာ်က့တမ့ၢ်လၢယကတဲထဲန့ၣ်ဘၣ်အဂီၢ် လၢတၢ်ကွဲးအပူၤန့ၣ် ဖျါကဲလီၤ. သနာ်က့တၢ်ဂ့ၢ်တၢ်ကျိၤဒိၣ်ဒီဒူၣ်မ့ၢ်ကွဲးလီၤမ့ၢ်နီၤ တၢ်လၢအလိၣ်သ့ၣ်တဖၣ်န့ၣ် သ့ၣ်ညါလီၤနီၤ တၢ်လၢတၢ်ဂ့ၢ်ခီၣ်ထံးဟဲကဲထီၣ်န့ၣ်နီၤ ကစီၤပၤမ့ၢ်ဂ့ၤန့ၣ် ဟဲခီဖျိသးလၢ ကၠိသရၣ်လီၤနီၤ တၢ်လၢအဝဲ ဟဲခီဖျိသးလၢကၠိဖိမ့ၢ်နီၤ ကၠိဖိတပတီၢ်တပတီၢ်အဃိန့ၣ် မ့ၢ်ဒၣ် အဝဲဒၣ်ပတၢ် ဂံၢ်တၢ်ဘါခီၣ်ထံး လၢပကစဲးသူၣ်ထီၣ်ပပှၤကလုာ် အခါဆူညါတၢ်ကသ့ၣ်ညါပာ်ပနီၣ်ဒီး တၢ်လၢအရ့ဒိၣ်ကတၢၢ်မ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့, တၢ်သူၣ်ဆးသးဆး ဒီးအဝဲဒၣ်တၢ်သ့ၣ်ညါနၢ်ပၢၢ်ကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတၢ်ဒီးဒ်န့ၣ်အသိးစ့ၢ်ကီးဒီး အဝဲဒၣ်တၢ်လၢအလိၣ်ဘၣ်ဒိၣ်ကတၢၢ်ဒီးမ့ၢ်ဝဲဒၣ်ခဲတၢ်ကူၣ်ဘၣ်ကူၣ်သ့ဒီး လိၣ်ဘၣ်အါထီၣ်မ့ၢ်နီၤ ပသုတစဲးခံလၢပှၤလီၢ်ခံတဂ့ၤအဂီၢ်န့ၣ်မ့ၢ်နီၤ လူၤထီၣ်ထိၣ်သတြီၤအသးဒီး အဝဲပှၤဖံးဘၣ်ခိၣ်ကသ့အဂီၢ် ဖဲမီၤစိရိၤခဲဘၣ်တၢ်ဆီၣ်သနံးအီၤဆၢကတီၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဝဲသ့ၣ်တၢ်ဂံၢ်စၢ်ဘါစၢ်အဆၢကတီၢ်န့ၣ်နီၤ ပမ့ၢ်အုၣ်ကျဲးစၢးတဂၤလၢသနၢၣ်ဒၣ်ပဝဲလၢတၢ်သံအိၣ်ဒီးပှၤနီၤ ဒီးပှၤလၢသ့ၣ်ညါသ့ၣ်ခီလိာ်သးလၢသုးက့ဘ့ၣ်ဒီးတဘ့ၣ်မ့ၢ်ဂ့ၤဒီး ကသ့ၣ်ညါထွဲဝဲဘူးတနီၤနီၤ ဘူးတံၢ်ဒီးကတဲပၠးအီၤ ဘၣ်ဃးတၢ်ဂ့ၢ်တၢ်ကျိၤတကအိၣ်မ့ၢ်နီၤ လၢဟီၣ်ကဝီၤလၢအဝဲသ့ၣ် ဒိၣ်ထီၣ်ဝဲ လဲၤခီဖျိဘၣ်ဝဲတဖၣ်န့ၣ်မ့ၢ်နီၤ. အဃိတၢ်ဒီးတနံၤညါန့ၣ် တၢ်ကစီၣ်ဒုးအိၣ်ဝဲဒၣ် ခဲလၢာ်ခဲဆ့န့ၣ် လွံၢ်ပတီၢ် တၢပတီၢ်န့ၣ် ပယီၤသုးခိၣ် လၢအမ့ၢ်ဝဲဒၣ်နီၤ ပသ့ၣ်ညါဘၣ်ဝဲဒၣ်လၢပူၤအီၤသါနီၤ ကိးဒၣ်လၢပူၤအီၤသါန့ၣ် ခးသံယဲၢ်ဖျဲၣ်ဃိးဂၤ ဒီးကစၢ်စံၣ်ဖျိးက့ၤ ဒီးခံဂၤတခါဒုးမ့ၢ်ဝဲဒၣ်ဘၣ်ဃးလၢမ့ၢ်ဝံၤဒံးပူၤ ရၤမတံဝ့ၢ်ပူၤဖဲန့ၣ် သ့ၣ်ညါဘၣ်ဝဲဒၣ်လၢမ့ၣ်ပိၢ်ဖိဖးထီၣ်ဖဲ ကၢ်ဖှိၣ်နီၤ ပယီၤသုး မီၤစိရိၤအရူတဖျၢၣ် ဒီးအဝဲဒၣ်တၢ်ကစီၣ်တၢ်ဂ့ၢ်တခါလၢဘၣ်ဃးလၢ ICY တၢ်အိၣ်ဖှိၣ်လဲၤထံၣ်လိာ်သး ကလဲၤထံၣ်လိာ်သးဒီးပယီၤ ဒီး KNU တၢ်ဂ့ၢ်တၢ်ကျိၤဘၣ်ဃးလၢကၠိဖိသ့ၣ်တဖၣ်အတၢ်အိၣ်သးန့ၣ်လီၤ. အဃိသတးဒ်လဲၣ်ဒ်လဲၣ် တၢ်ကစီၣ်တနံၤအံၤ ဒီပုၢ်ဒီဝဲၢ် တၢ်ဆၢကတီၢ်ဒုးတလၢသးဒ်ယံာ်လံ. အဃိန့ၣ် ပတုာ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်တၢ်စံးတၢ်ကတိၤဖဲလီၤ. တၢ်လၢမ့ၢ်လီၤတိၢ်လီၤဆီမ့ၢ်အိၣ်သးအမံၤလၢ မ့ၢ်ဘၣ်ပာ်ဖျါဒီပုၢ်ဒီဝဲၢ်ဒီး ယကဂုာ်ကျဲးစၢးပာ်ဖျါန့ၢ်ဒီပုၢ်ဒီဝဲၢ် လၢတၢ်မ့ၢ်တၢ်တီအဖီခိၣ်န့ၣ်လီၤ. တၢ်ဘျုးတၢ်ချ့ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး. အဝဲဒၣ်တဘျီတခီၣ်န့ၣ် ယတဲန့ၣ် ဒီပုၢ်ဒီဝဲၢ် အဝဲလီၤလၢအချ့သနာ်က့န့ၣ် ခီဖျိလၢ video record အံၤန့ၣ် တဂ့ၤဒိၣ်ဒိၣ်ဘၣ် ခီဖျိလၢအဝဲဘုးတၢ်ထံၣ် အဝဲလဲၤတုၤသးထံၣ်အဃိန့ၣ် ဃ့ကညးဝဲဒီပုၢ်ဒီဝဲၢ်ကိးဂၤဒဲးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး, မူသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတဂၤလၢ်လၢ် ကမၤတၢ်လၢသုတၢ်အိၣ်မူပူၤ ထီဘိလၢသုတၢ်လဲၤခီဖျိခါဆူညါ ကဂ့ၤအိၣ်ဂီၢ် ကဖျိးစိထီၣ်အဂ့ၤဂ့ၤန့ၣ် မ့ၢ်တၢ်ဆၢမုၢ်လၢ် ဆူၣ်ဆူၣ်ဆူၣ်ဃူဃူဆူၣ်ပတၢ်မနုၤ လၢပမုၢ်လၢ်လၢပပှၤကလုာ်ကပူၤဖျဲးထီၣ်လၢကုၢ်လီၢ် ကထိၣ်သတြီၤသးဒီး ကလုာ်အဂၤသ့ၣ်တဖၣ်ကသ့အဂီၢ်ဆူၣ်အိၣ်ချ့ တၢ်ကူၣ်ဘၣ်ကူၣ်သ့ကျိၤမ့ၢ်ဂ့ၤ အဝဲသနၢၣ်လၢအဂၤသ့ၣ်တဖၣ်မ့ၢ်ဂ့ၤန့ၣ် ကသ့အဂီၢ်န့ၣ် မ့ၢ်တၢ်ဆၢမုၢ်လၢ်လၢသု တၢ်ဟူးတၢ်ဂဲၤအဖီခိၣ်ကိးဂၤဒဲးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.